လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်အတၢ်ကစီၣ်လၢ Manager Online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ်လၢ อาสาสมัครในพม่าหยุดช่วยเหลือเหยื่อแผ่นดินไหว เหตุรัฐบาลทหารตั้งเงื่อนไขข้อจำกัดจนทำงานไม่ได้ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ ပှၤလၢအနုာ်လီၤမၤစၢၤဟီၣ်ခိၣ်ဟူး တၢ်ကီတၢ်ခဲလၢကီၢ်ပယီၤပူၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး ဘၣ်ပတုာ်ကွံာ်ဝဲဒၣ်အတၢ်မၤစၢၤလီၤ တဲဝဲ. ဘၣ်မနုၤအဃိသတးလဲၣ် ဘၣ်ပတုာ်ကွံာ်အတၢ်မၤစၢၤလဲၣ်န့ၣ် ခီဖျိလၢပယီၤသုးသ့ၣ်တဖၣ်န့ၣ် မၤက့ၣ်မၤကိၣ်မၤကီမၤခဲတၢ်ရးမးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 11 4 2025 ဖဲမုၢ်ဃ့ၢ်လီၤ 2 နၣ်ရံၣ် 59 ပနံးန့ၣ်လီၤ. အဝဲန့ၣ်ဒုးမ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါလီၤ. ပှၤလဲၤမၤစၢၤဒုးအိၣ်လံ ဘၣ်ဆၣ်န့ၣ်ဒီးပယီၤသုးဃီန့ၣ်ဒီး မၤကီမၤခဲမၤက့ၣ်မၤကိၣ်တၢ်အဃိသတးဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် တၢ်ကီတၢ်ခဲကဲထီၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ်ဒီး ဒုးအိၣ်ထီၣ်ဝဲဒၣ် တၢ်သိၣ်တၢ်သီတၢ်ဘျၢသ့ၣ်တဖၣ်အါအါဂီၢ်ဂီၢ် လၢပှၤလၢကလဲၤနုာ်လီၤမၤစၢၤဟီၣ်ခိၣ်ဟူး လၢကီၢ်ပယီၤသ့ၣ်တဖၣ်န့ၣ် တဲဝဲဒၣ်. အဃိသတးဒီးန့ၣ်ဒီး ပှၤလၢအလဲၤနုာ်လီၤမၤစၢၤတၢ်အခိၣ်သ့ၣ်ခိၣ်သ့ၣ်သ့ၣ်တဖၣ်န့ၣ်ဒီး ဘၣ်ပတုာ်ကွံာ်ဝဲဒၣ်အတၢ်မၤစၢၤ. အနီၢ်ကီၢ်န့ၣ်ဒုးတဲဝဲတၢ်လိၣ်တၢ်ဆှါသ့ၣ်တဖၣ်န့ၣ် အိၣ်ရးမးလၢ အဝဲဒၣ်ဒူသဝီတနီၤန့ၣ် လိၣ်ဘၣ်ဂ့ၢ်ဂီၢ်အူတၢ်မၤစၢၤလီၤ. ဘၣ်ဆၣ်သနာ်က့ဒီး ခီဖျိလၢ ပယီၤသုးမၤက့ၣ်မၤကိၣ်တၢ်ဒ်န့ၣ်အဃိန့ၣ် ပှၤသ့ၣ်တဖၣ်န့ၣ် ဘၣ်ပတုာ်ကွံာ်အတၢ်မၤစၢၤလီၤ. အဝဲန့ၣ်ပှၤလၢအမၤစၢၤတၢ်သ့ၣ်တဖၣ်တနီၤ ပာ်ဖျါထီၣ်ဝဲဒၣ်ဒီး Radio Free Asia န့ၣ်လီၤ. တၢ်ကစီၣ်ခိၣ်တီဖီလာ်တဲဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပယီၤသုးပဒိၣ်တဖုအံၤဒီး ဘၣ်တၢ်ကတိၤအီၤ ဘၣ်တၢ်ပာ်ဖျါထီၣ်လၢအသုဝဲသ့ၣ်တဖၣ်န့ၣ် တြီဝဲဒၣ် ပှၤလၢကနုာ်လီၤမၤစၢၤတၢ်သ့ၣ်တဖၣ်န့ၣ် တဟ့ၣ်ပှၤလၢကနုာ်လီၤမၤစၢၤတၢ်သ့ၣ်တဖၣ်န့ၣ် လၢတၢ်သဘျ့ဘၣ် လီၤဆီဒၣ်တၢ်တၢ်လီၢ်လၢစကဲ ဒီးလၢမါဒလ့ ဒီးတနီၤနီၤလၢယိၤဒိၣ်အကီၢ်စ့ၢ်ကီး ပှၤသ့ၣ်တဖၣ်န့ၣ် တဲဝဲဒၣ် အခီပညီပှၤလၢနုာ်လီၤမၤစၢၤတၢ်သ့ၣ်တဖၣ်န့ၣ်ဒီး ဘၣ်သဂၢၢ်ဝဲဒၣ်ဒီးပယီၤသုးသ့ၣ်တဖၣ်ပာ်လီၤဝဲ တၢ်သမံသမိးအလီၢ် ဝံၤဘျီန့ၣ်ဒီးဒုးအိၣ်ထီၣ်ဝဲဒၣ် အတၢ်သိၣ်တၢ်သီအတၢ်နဲၣ်လီၤသ့ၣ်တဖၣ်န့ၣ် မ့ၢ်မနုၤလဲၣ်သ့ၣ်ညါဘၣ် နလဲၤကၠီၤတၢ်တခါန့ၣ် နလဲၤကၠီၤန့ၢ်ခါတန့ၢ်ဘၣ်. အခီပညီန့ၣ်ဒီး တၢ်ကမဲာ်တၢ်က့ၣ်တၢ်ကိၣ်လဲၤလဲၤလီၤတဲဝဲဒၣ် ကဲထီၣ်တၢ်ကီတၢ်ခဲဒိၣ်မးန့ၣ်လီၤ. ဝံၤဘျီန့ၣ် ပှၤလၢအပာ်ဖျါထီၣ်တၢ်တဂၤန့ၣ်ဒီး တဲဝဲဒၣ်လၢပှၤလၢအနုာ်လီၤမၤစၢၤတၢ်သ့ၣ်တဖၣ်န့ၣ် ခီဖျိလၢဘၣ်သဂၢၢ်ဒီးတၢ်က့ၣ်တၢ်ကူ ဒ်န့ၣ်အဃိန့ၣ်ဒီး အသုဝဲသ့ၣ်တဖၣ် မၤစၢၤတၢ်တသ့နီတမံၤလၢၤဘၣ်. ပှၤသဝီဖိတဂၤတဲဝဲဒၣ်လၢပသးဟးဂီၤဒိၣ်မး လၢပှၤလၢကနုာ်လီၤမၤစၢၤတၢ်သ့ၣ်တဖၣ်န့ၣ်ဒီး ဘၣ်တၢ်တြီအသုဝဲသ့ၣ်တဖၣ် လၢကျဲအဘိအဘိ ခဲခါအံၤန့ၣ် တဲဝဲဒၣ်ပှၤလၢအလီၤဘၣ်တၢ်ကီတၢ်ခဲသ့ၣ်တဖၣ်န့ၣ်ဒီး တၢ်နးပှၢ်စၢၤလံန့ၣ်ဒီး ဘၣ်ကွၢ်ထွဲလီၤက့ၤဝဲဒၣ်အသးတဒူၣ်ညါန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤလၢအနုာ်လီၤမၤစၢၤတၢ်တဂၤ လၢမါဒလ့အပူၤန့ၣ် အဝဲပာ်ဖျါထီၣ်ဝဲဒၣ် ဒီးပှၤမၤတၢ်ကစီၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဟီၣ်ခိၣ်ဟူးတဘျီညါအံၤပှၤ ကဲထီၣ်ဝဲဒၣ်အသးတကဆၢကတီၢ်ဃီ ဒီး လၢကီၢ်ပယီၤပူၤန့ၣ်ဒီး တၢ်ဒုးကဲထီၣ်စ့ၢ်ကီးဝဲဒၣ်လၢတၢ်လီၢ်အါပူၤအါတီၤ ဖဲမ့ၢ်အီၤလၢ ဟံးဆူၣ်ဝဲဒၣ် တၢ်စိတၢ်ကမီၤဝံၤအလီၢ်ခံဒီးပှၤလၢထီဒါအီၤသ့ၣ်တဖၣ် အါထီၣ်ဂီၢ်ထီၣ်ဝဲဒၣ် ဒီးတၢ်ဒုးန့ၣ် ကဲထီၣ်ဝဲဒၣ်တကုၤဘးလီၢ်ကလးန့ၣ်လီၤ. ဝံၤဘျီန့ၣ် တခါလီၤက့ၤတဲဝဲဒၣ် သုးခိၣ်စိဝ့ ပယီၤကီၢ်ခိၣ်ကျၢၢ်ခံ မ့ၢ်အီၤလၢအဖီလာ်တဂၤန့ၣ်ဒီး အဝဲဒၣ်ပာ်လီၤစ့ၢ်ကီးဝဲဒၣ်တၢ်ကလုၢ်ဃံးဃီၣ်ဒိၣ်ကလာ် တဲဝဲဒၣ်ပှၤလၢကနုာ်လီၤမၤစၢၤတၢ်သ့ၣ်တဖၣ်န့ၣ် ကဘၣ်လဲၤဃ့ဝဲဒၣ်အခွဲး ကဘၣ်ပာ်ဖျါထီၣ်ဝဲဒၣ် အတၢ်ဂ့ၢ်တၢ်ကျိၤတၢ်လၢကလဲၤဖံးစၢၤလဲၤမၤစၢၤဝဲဒၣ်သ့ၣ်တဖၣ်န့ၣ် ကဘၣ်ဒုးသ့ၣ်ညါဆိပဒိၣ် အပှၤဘၣ်မူဘၣ်ဒါသ့ၣ်တဖၣ်ဝံၤမး တဲဝဲ နလဲၤနုာ်လီၤသ့လီၤ. နမ့ၢ်တလဲၤဒုးသ့ၣ်ညါဆိပှၤဘၣ်မူဘၣ်ဒါ သုးသ့ၣ်တဖၣ်ဘၣ်န့ၣ် နလဲၤနုာ်လီၤမၤစၢၤတၢ်လၢလီၢ်ကဝီၤပူၤတန့ၢ်ဘၣ်. အဝဲန့ၣ် စိဝ့ ဟ့ၣ်လီၤဝဲဒၣ်အတၢ်ကလုၢ်ကကန့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ กระทรวงสาธารณสุขของรัฐบาลทหาร ระบุในคำแถลงที่เผยแพร่ เมื่อสัปดาห์ที่ผ่านมาว่าองค์กรการกุศล တဲဝဲဒၣ်လၢ ပယီၤအဆူၣ်ချ့ဝဲၤကျိၤ အဝဲပာ်ဖျါထီၣ်ဝဲဒၣ် ဖဲနွံအပူၤကွံာ် တဲဝဲဒၣ် တၢ်ကရၢကရိ လၢမ့ၢ်အဲၣ်ဒိးလဲၤနုာ်လီၤမၤစၢၤတၢ် လၢဟီၣ်ခိၣ်ဟူးလၢတၢ်ကီတၢ်ခဲတၢ်ပှၤလိၣ်တၢ်မၤစၢၤအလီၢ်သ့ၣ်တဖၣ်န့ၣ် ကဘၣ်လဲၤဟ့ၣ်လီၤဝဲဒၣ်အတၢ်ဖိတၢ်လံၤသ့ၣ်တဖၣ်န့ၣ် လၢသုးလၢလီၢ်ကဝီၤသ့ၣ်တဖၣ်န့ၣ်အပူၤ, အခီပညီနမ့ၢ်ကလဲၤဟ့ၣ်လီၤမၤစၢၤတၢ်လၢမါဒလ့ လၢဝ့ၢ်အဝဲန့ၣ်ဒီး လၢဝ့ၢ်တဖျၢၣ်န့ၣ်အပူၤ ပယီၤသုးမ့ၢ်အိၣ်န့ၣ် နဘၣ်လဲၤအးလီၤနတၢ်ဘိၣ်တၢ်ဆှၢနတၢ်ဖိတၢ်လံၤသ့ၣ်တဖၣ်န့ၣ် လၢပယီၤသုးအစုပူၤ တဲဝဲဒၣ် နဘၣ်လဲၤပာ်လီၤဖဲန့ၣ်ဝံၤမးန့ၣ်ဒီး တဲဝဲ ပယီၤသုးန့ၣ်ဒီး ကဟံးထီၣ်ဖီၣ်ထီၣ်က့ၤဝဲ နတၢ်ဖိတၢ်လံၤသ့ၣ်တဖၣ်န့ၣ် ကလဲၤဟ့ၣ်နီၤလီၤက့ၤဝဲဒၣ် လၢနလီၢ်န့ၣ်လီၤ. တဲဝဲအပှၤ ပှၤလၢအကနၣ်ဘၣ်တၢ်သ့ၣ်တဖၣ် ပှၤလၢအသ့ၣ်ညါထွဲတၢ်ဂ့ၢ်တၢ်ကျိၤသ့ၣ်တဖၣ် ပ့ၢ်အထးခိၣ်ကယၢ်ပာ်ကလာ် တဲဝဲဒၣ်တၢ်တမ့ၢ်နတၢ်မၤဘၣ် တၢ်တခါန့ၣ် နလဲၤပာ်လီၤကထံလၢကဆီမဲာ်ညါဒုး ကဆီအီၣ်လၢာ်လီၤ. နလဲၤပာ်လီၤညၣ်ဃ့လၢသၣ်မံယီၤမဲာ်ညါဒုး သၣ်မံယီၤအီၣ်လၢာ်စ့ၢ်ကီးလီၤ. နလဲၤပာ်လီၤညၣ်အုၣ်လၢသၣ်ဘံလါမဲာ်ညါဒုး တဖိးဝဲဒၣ်ဘၣ်ဒုးစှၤဒံး ပှၤတဲဝဲဒၣ်ကကန့ၣ်န့ၣ်လီၤ. ဝံၤဘျီဒ်ဒီး တဲဝဲဒၣ်ပှၤလၢအမၤစၢၤတၢ် အါန့ၢ်ဒံးအဖု 10 လၢစကဲ လၢမါဒလ့ဒီးလၢယိၤဒိၣ်သ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒီး Asia အဝဲဒၣ် Radio Free Asia သ့ၣ်တဖၣ် အဝဲတဲဝဲဒၣ်လိၤလိၤလီၤ. တဲဝဲဒၣ်လၢ ပတၢ်မၤစၢၤဒုးအိၣ်ဒီဒူၣ်ဒီထၢညါ လၢပအဲၣ်ဒိးလဲၤနုာ်လီၤမၤစၢၤ မ့ၢ်တလံလီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်ကီတၢ်ခဲလၢပထံၣ်ဘၣ် လၢသုးပဒိၣ်သ့ၣ်တဖၣ် အတၢ်နဲၣ်လီၤဃံးဃီၣ်ဒီး မၤဝဲဒၣ်ပတီၢ်တုၤလၢနလဲၤနက့ၤတသ့လၢၤဘၣ်ဒ်အံၤအဃိန့ၣ် ပှၤအါန့ၢ်ဒံးအဖု 10 လၢကနုာ်လီၤမၤစၢၤတၢ်န့ၣ် တဲဝဲဒၣ်ပဘၣ်ပတုာ်ကွံာ်ပတၢ်မၤစၢၤသ့ၣ်တဖၣ် တကၠိတလီၢ်န့ၣ်လီၤ. အဝဲန့ၣ်ဒုးမ့ၢ်ပယီၤသုးအတၢ် နဲၣ်လီၤလၢတလိၤညါဘၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် ပှၤမါဒလ့ဖိတဂၤ အဝဲ ပာ်ဖျါထီၣ်ဝဲဒၣ် ပှဲၤဒီးတၢ်ဘၣ်ယိၣ် တဲဝဲဒၣ်ပယီၤသုးအတၢ်မၤတခါအံၤန့ၣ် အခီပညီအတၢ်တြီ ဒုးကဲထီၣ်တၢ်ကီတၢ်ခဲဒ်အံၤန့ၣ် ကဘၣ်ဒိဘၣ်ထံး ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်ဒိၣ်မးလီၤ. ဒီးတခါလံက့ၤ တဲဝဲဒၣ်တၢ်ကရၢကရိ လၢအဟဲလၢထံချၢကီၢ်ချၢသ့ၣ်တဖၣ်န့ၣ် မ့ၢ်သ့ၣ်ညါဘၣ်ဖုးဝဲပယီၤသုး အတၢ်ဟူးတၢ်ဂဲၤဒ်အံၤန့ၣ် ဘၣ်တဘၣ်တဲဝဲ တၢ်ကရၢကရိ တၢ်ဖံးစၢၤမၤစၢၤလၢထံဂုၤကီၢ်ဂၤသ့ၣ်တဖၣ်န့ၣ် ကပတုာ်ကွံာ်ဝဲဒၣ်အတၢ်မၤစၢၤသ့ ဒီးတဲဝဲဒၣ် တၢ်ဖိတၢ်လံၤလၢ ပှၤလၢအလိၣ်ဘၣ်ဝဲဒၣ်သပှၢ်ကတၢၢ်န့ၣ် တဒိးန့ၢ်ဘၣ်တၢ်နီတမံၤလၢၤဘၣ်. တၢ်မ့ၢ်မၤသးဒ်အံၤ ကဘၣ်ဒိဘၣ်ထံး ကလီၤသးကညီၤဒိၣ်မးန့ၣ်လီၤ. ဒီးမ့ၢ်လီၤတၢ်တခါန့ၣ်ဒုး တၢ်နခိၣ်နနၢ်တပျဲတဟ့ၣ် free ပှၤလၢကလဲၤမၤစၢၤတၢ်ဧၢ အဃိန့ၣ်ဒီး ဘၣ်မတၤဒ်လဲၣ်နီၤ ယကနၣ်တသ့ဘၣ်နၤ, တၢ်ဂ့ၤတၢ်ဝါညီကၣ်ကံၣ်န့ၣ် အမၤဝဲဒၣ်တသ့ဘၣ်တခါန့ၣ် ယကနၣ်တသ့ဘၣ် တၢ်လၢပယီၤသုးန့ၣ်, တၢ်လၢပှၤသးဟ့ဝဲဒၣ် တၢ်လၢပှၤတဘၣ်သးဝဲဒၣ်ဘၣ်န့ၣ် ဘၣ်သးမၤဝဲဒၣ်ခဲလၢာ်လီၤ. တၢ်တခါန့ၣ် တၢ်ဖးလီၤဆီ ဝံၤဘျီန့ၣ် ပှၤတဂၤပာ်ဖျါဝဲတဲဝဲဒၣ်လၢသးဝဲသးဒၢးန့ၣ် ဟီၣ်ခိၣ်ဟူးထံၣ်န့ၣ် လီၤပှီၢ်လီၤကၠီဒီတဖျၢၣ်ညါလီၤ. သးဘၣ်လဲၤအိၣ်ဝဲဒၣ် တဲဝဲဒၣ် ผมต้องไปที่ တဲဝဲဒၣ်လၢ ခီဖျိလၢသးဒၢးလီၤပှီၢ်ဒီတဖျၢၣ်အဃိသတးဒီးန့ၣ် သးဘၣ်လဲၤလၢဒူသဝီ အတၢ်ပာ်ဖှိၣ်အလီၢ် ဝံၤဘျီန့ၣ်ဒီး တဲဝဲဒၣ် လဲၤအိၣ်ခိးန့ၢ်တၢ်မၤစၢၤ, မ့ၢ်သးကန့ၢ်ဘၣ်တၢ်မၤစၢၤတခါခါက့ ဘၣ်ဆၣ်သနာ်က့ဒီးတဲဝဲဒၣ်လၢ သးလဲၤပှဲၤဘျီလဲၤပှဲၤဘျီလဲၣ်န့ၣ် သးတန့ၢ်ဘၣ်တၢ်နီတမံၤဘၣ်, သးတဒိးန့ၢ်ဘၣ်တၢ်နီတမံၤဘၣ်. အဃိသတးဒီးန့ၣ် တဲဝဲဒၣ်သးသ့ၣ်ညါဒုးသးသ့ၣ်ညါ လၢတၢ်ဖိတၢ်လံၤန့ၣ် ပှၤဟဲပာ်ဃာ်ဝဲဒၣ်ဖဲန့ၣ်အိၣ်, ဘၣ်ဆၣ်ဒီးလဲၤတုၤဘျီန့ၣ်ဒီး တၢ်ပှၤတဟ့ၣ်နၤဘၣ်ဘျီနမၤဘၣ်ဧါ, ဘၣ်က့ၤစုယၢ်ဃီန့ၣ်, အဃိန့ၣ် တဲဝဲဒၣ်လၢတၢ်ကရၢကရိသ့ၣ်တဖၣ်န့ၣ်ဒီး လၢအကဟဲမၤစၢၤတၢ်န့ၣ် မ့ၢ်အကဟဲဘၣ်ဒံးက့ဧါ, တဲဝဲဒၣ် ပလိၣ်ဘၣ်တၢ်မၤစၢၤဒိၣ်မး တဲဝဲ. ဒီးပှၤတဂၤတဲတၢ်ခါဒီး မ့ၢ်ကနၣ်လီၤသူၣ်ကညီၤလီၤသးကညီၤဒိၣ်လံ, အခီပညီန့ၣ်ဒီးလဲၤန့ၣ် ယဆိကမိၣ်သးဒုးပှၤလဲၤပာ်လီၤဝဲဒၣ်အခါန့ၣ်ဒုး ပယီၤသုးကၠီၤလၢာ်လံ, လဲၤတုၤန့ၣ်ဒီးတၢ်တအိၣ်နီတမံၤလၢၤဘၣ်. အဃိန့ၣ်ဒီး အဝဲဆၢမုၢ်လၢ်က့ၤဝဲဒၣ်လၢမ့ၢ် ပှၤလၢအသူၣ်ဂ့ၤသးဝါသ့ၣ်တဖၣ်ကလဲၤမၤစၢၤတၢ်ဒံးဧါ, ဘၣ်တဘၣ်ဒီးပကဒိးန့ၢ်ဘၣ်က့ တခိၣ်ခီၣ်က့ဧါ တဲဝဲဒၣ်. တၢ်တခါအံၤဒီးတၢ်လီၤသးဘၣ်ဒိဒိၣ်လံနီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ပယီၤသုးဒုတပာ်ဖျါထီၣ်ဝဲဒၣ်ဘၣ်. ဘၣ်မနုၤအဃိသတးလဲၣ်လၢအဘၣ်မၤက့ၣ်မၤကိၣ် အဘၣ်မၤကီမၤခဲ တၢ်တဘၢဘၢန့ၣ်ညါန့ၣ် တပာ်ဖျါဝဲဒၣ်ဘၣ်. အဃိသတးဒီးန့ၣ်ဒီး သ့ၣ်ညါဝဲဒၣ်ထဲတခါလီၤ လၢပှၤလၢအလဲၤနုာ်လီၤမၤစၢၤတၢ်သ့ၣ်တဖၣ်န့ၣ်ဒီး ဘၣ်တဘၣ်တဲဝဲဒၣ် ကပာ်ဘၣ်ဖုးဒီးပှၤလၢအကဲအသုဝဲသ့ၣ်တဖၣ်အဒုၣ်အဒါ အဃိသတးဒီးန့ၣ်ဒီး ကကဲထီၣ်ဝဲဒၣ်အဒုၣ်အဒါသ့ၣ်တဖၣ် အတၢ်ဘျုးတၢ်ဖှိၣ်လၢဟီၣ်ခိၣ်ဟူးတဘျီညါအံၤ ကလဲၤနုာ်လီၤကွၢ်ဟုၣ်ကွၢ်စူၤဘၣ်ဖုးတၢ် ကသ့ၣ်ညါဘၣ်ဖုးပယီၤသုးအတၢ်ဘံၣ်တၢ်ဘၢ ဘၣ်သ့ၣ်သ့ၣ်တဲဝဲဒၣ်. အဃိသတးဒီးန့ၣ် အဝဲပှၤတြီဖးထီလိာ်ပှၤလၢကနုာ်လီၤမၤစၢၤတၢ်သ့ၣ်တဖၣ်န့ၣ်လီၤ. အခီပညီအဲၣ်ဒိးစံးဝဲဒၣ်လၢပှၤလၢနုာ်လီၤမၤစၢၤတၢ်သ့ၣ်တဖၣ်န့ၣ် မ့ၢ်ကၠီၤသူဧါ မ့ၢ်ကၠီၤဝါ မ့ၢ်ပှၤဂ့ၤဧါ မ့ၢ်ပှၤတဂ့ၤဘၣ် ပတသ့ၣ်ညါဘၣ်. ဘၣ်ယိၣ်ဝဲဒၣ်လၢ NUG အပှၤ မ့ၢ်ဘၣ်ကီမ့ၢ် KNU အပှၤ မ့ၢ် KIA အပှၤ ကပာ်ဘၣ်ဖုးလၢပှၤကျါသ့ၣ်သ့ၣ်ဧါ. အဃိသတးဒီးန့ၣ် ပပျဲသဘျ့ပှၤသ့ၣ်တဖၣ်တန့ၢ်ဘၣ် တဲဝဲဒၣ်ကသ့ၣ်ညါပတၢ်ကူၣ်လီၤ. တၢ်ဝဲန့ၣ်ဒ်ဆွံၣ်သးထိးသးကျီၢ်သးပနၢ်သး တၢ်အဝဲတရံးဆၣ်သးလီၤ. ဒီးလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ကကအံၤ တဲဝဲဒၣ်တၢ်ကရၢကရိလၢကနုာ်လီၤမၤစၢၤတၢ်သ့ၣ်တဖၣ်န့ၣ်ဒီး ဃ့ထီၣ်ဝဲဒၣ်လၢပယီၤသုးပဒိၣ် တဲဝဲဒၣ်ဒ်ဖိဧၢ မၤလီၤကတြူာ်ကွၢ် နတၢ်နဲၣ်လီၤဃံးဃီၣ်ဒိၣ်တခါအံၤတထံၣ်ဧဲ ဘၣ်မနုၤအဃိသတးလဲၣ် ပသ့ၣ်ညါနပှၤထံဖိကီၢ်ဖိန့ၣ် လိၣ်ဘၣ်တၢ်ဖံးစၢၤမၤစၢၤသ့ၣ်တဖၣ်ရၤမး. အဃိသတးဒီးန့ၣ် မၤလီၤကတြူာ်မၤလီၤကၢ်ကွံာ် နတၢ်နဲၣ်လီၤလၢအတကဲဘျုးကဲဖှိၣ်ဘၣ်သ့ၣ်တဖၣ်အံၤတက့ၢ်. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီးမၤတဘၣ်လၢၤဘၣ်. နကဲပှၤဂ့ၤဘၣ်ဆၣ်နာ်က့ဒီး မုၢ်တနံၤပှၤမ့ၢ်တြီနၤအပတီၢ်တုၤလၢအံၤ နလဲၤက့ၤဖံးမၤမ့ၢ်တသ့လၢၤဘၣ် ပှၤတဘၣ်သးလဲၤလၢၤဘၣ်. ပှၤတဘၣ်သးလဲၤလၢၤဘၣ်. တၢ်လီၢ်လၢပှၤလဲၤဝဲဒၣ်မ့ၢ်ညီန့ၣ်ဒီးပှၤလဲၤမုာ်လီၤ. တၢ်လီၢ်လၢပှၤလဲၤဝဲဒၣ်မ့ၢ်ကီ ပှၤလဲၤတမုာ်စ့ၢ်ကီးဘၣ်. အဃိသတးဒီးန့ၣ် ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်သနာ်က့ ခီဖျိလၢနအိၣ်လၢတၢ်လီၢ်ကီအဃိသတးဒီးန့ၣ်ဒီး တၢ်ကီတၢ်ခဲဘၣ်စ့ၢ်ကီးနၤန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤ Manager Online တၢ်ကစီၣ်လံာ်ဟံးန့ၢ်လီၤ ယဟဲတဲပၠးဃုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤထဲအံၤလီၤ. တၢ်ဘျုး.